လၢပကဟံးန့ၢ်သးအဂံၢ်အဘါအဂီၢ် ယကဖးထီၣ်ယဲလံာ်စီဆှံတတီၤ, ဖျါဖဲလီၣ်ဖျါအဆၢဒိၣ် 2 အဆၢဖိ 5 ဒီးအဆၢဖိ 7, မၤသးဒ်န့ၣ်ဒီး မ့ၢ်နလီၤတဲာ်ကွံာ်လၢလဲၣ်လၢလဲၣ်န့ၣ် သ့ၣ်နီၣ်ထီၣ်က့ၤ, ပီၢ်ယၢ်လီၤက့ၤနသး, ဒီးမၤက့ၤတၢ်လၢနမၤလၢသီန့ၣ်တက့ၢ်. မ့တမ့ၢ်ဘၣ်ဒ်န့ၣ်ဒီး ယကဟဲဆူနအိၣ်, ဒီးနမ့ၢ်တပီၢ်ယၢ်လီၤက့ၤနသးဘၣ်ဒီး ယကစိာ်ကွံာ်နမ့ၣ်အူဒၢလၢအလီၢ်န့ၣ်လီၤ. အဆၢဖိ 7, ပှၤလၢအမၤနၢၤတၢ်န့ၣ် ယကဟ့ၣ်အီၣ်အီၤလၢသ့ၣ်မူ အိၣ်ဝဲလၢယွၤအပၤရၤဒံစူၣ်အသးကံၢ်ပူၤလီၤ. လံာ်စီဆှံတတီၤအံၤ မ့ၢ်ကစၢ်ခရံာ်ဟ့ၣ်ပလီၢ်အ့းဖ့းစူးတၢ်အိၣ်ဖှိၣ်ဒီးစံးဝဲ, မ့ၢ်နလီၤတဲာ်လၢလဲၣ်လၢလဲၣ်န့ၣ် သ့ၣ်နီၣ်ထီၣ်က့ၤ, ပီၢ်ယၢ်လီၤက့ၤနသး, မၤက့ၤတၢ်လၢနမၤလၢသီ, နမ့ၢ်တမၤန့ၣ် ယကဟဲဆူနအိၣ်, နမ့ၢ်တပီၢ်ယၢ်လီၤက့ၤနသးန့ၣ် ယကစိာ်ကွံာ်နမ့ၣ်အူဒၢလၢအလီၢ်လီၤ. တုၤမ့ၢ်တၢ်စိာ်ကွံာ်နမ့ၣ်အူဒၢလၢအလီၢ်န့ၣ် နဘၣ်အိၣ်လၢတၢ်ခံးကျါလီၤ. လၢတၢ်ခံးကျါန့ၣ် တၢ်ဘၣ်ဟီၣ်တၢ်ဘၣ်ယၢၤ တၢ်မဲအ့ၣ်စဃ့ၣ်အိၣ်ဖဲန့ၣ်လီၤ. အဝဲန့ၣ်မ့ၢ်လရာ်လီၤ. အဝဲအံၤကစၢ်ခရံာ်ဒုးသ့ၣ် ဒုးနၢ်ပၢၢ်ပှၤလၢ ပကဘၣ်သ့ထံၣ်လီၤက့ၤပတၢ်ဂံၢ်စၢ်ဘါစၢ်, ဒီးသ့ၣ်နီၣ်ပီၢ်ယၢ်လီၤက့ၤပသးလီၤ. တၢ်ပီၢ်ယၢ်လီၤသးမ့ၢ်တအိၣ်န့ၣ် ပကတုၤဆူလရာ်လီၤ. ဖဲလီၣ်ဖျါအဆၢဒိၣ် 2 အဆၢဖိ 7 အံၤစံးဝဲ, ပှၤလၢအမၤနၢၤတၢ်န့ၣ် ယကဟ့ၣ်အီၣ်အီၤလၢသ့ၣ်မူ အိၣ်ဝဲလၢယွၤအပၤရၤဒံစူၣ်အသးကံၢ်ပူၤလီၤ. ခရံာ်စံးဝဲလၢပှၤလၢအမၤနၢၤတၢ်န့ၣ် ယကဟ့ၣ်အီၣ်အီၤလၢသ့ၣ်မူ, တုၤပအီၣ်သ့ၣ်မူန့ၣ် ပကမူလီၤထူလီၤယိာ်လီၤ. အဝဲအံၤကစၢ်ခရံာ်ဒုးနၢ်ပၢၢ်ပှၤလၢ ပမ့ၢ်သ့ၣ်နီၣ်ပီၢ်ယၢ်လီၤက့ၤပသးန့ၣ် ပကန့ၢ်ဘၣ်တၢ်မူအထူအယိာ်လီၤ. ဒီးစံးဝဲလၢသ့ၣ်မူန့ၣ်အိၣ်ဝဲလၢယွၤအပၤရၤဒံစူၣ်အသးကံၢ်ပူၤ, ယွၤအပၤရၤဒံစူၣ်အခီပညီန့ၣ်မ့ၢ်ဝဲဒၣ် တၢ်မုာ်တၢ်ပၢၤအကရၢၢ် လၢအပှဲၤဒီးတၢ်ဃံတၢ်လၤ တၢ်ဂ့ၤတၢ်ဝါ, ဒီးမ့ၢ်တၢ်လီၢ်လၢကစၢ်ခရံာ်ကတဲာ်ကတီၤပာ်လၢပဂီၢ်, ဒီးကစၢ်ခရံာ်ကိးစၢၤပှၤလၢပၤရၤဒံစူၣ်လီၤ. ဒ်ကစၢ်ခရံာ်ဟ့ၣ်ပလီၢ်အ့းဖ့းစူးတၢ်အိၣ်ဖှိၣ်အသိး, ဟ့ၣ်ပလီၢ်စ့ၢ်ကီးပဝဲပှၤလၢအစူၢ်က့ၤနာ်က့ၤတၢ်ဖိကိးဂၤဒဲး, ဒီးဆၢမုၢ်လၢ်ဝဲလၢ ပလီၤတဲာ်ကွံာ်လၢလဲၣ်လၢလဲၣ်န့ၣ် ပကသ့ၣ်နီၣ်ထီၣ်ဒီးပီၢ်ယၢ်လီၤက့ၤပသးလီၤ. ပကပီၢ်ယၢ်လီၤက့ၤပသးဧါ, ပတပီၢ်ယၢ်ဘၣ်န့ၣ် အိၣ်လၢပစုပူၤလီၤ. ပမ့ၢ်တပီၢ်ယၢ်ဘၣ်ဒီး ဆူလရာ်လီၤ. ပမ့ၢ်ပီၢ်ယၢ်ဒီး ဆူတၢ်မူအထူအယိာ်လၢပၤရၤဒံစူၣ်လီၤ. မ့မ့ၢ်ဒ်န့ၣ်ဒီး ပကမၤလိသကိးတၢ်ဂ့ၢ်လၢအမ့ၢ်ဝဲဒၣ် မ့ၢ်နလီၤတဲာ်ကွံာ်လၢလဲၣ်, မ့ၢ်နလီၤတဲာ်ကွံာ်လၢလဲၣ်. ပမ့ၢ်ဖးလီၣ်ဖျါအဆၢဒိၣ် 2 အဆၢဖိ 2 တုၤလၢ 3 ဒီးအဆၢဖိ 6 န့ၣ် ဖဲန့ၣ်ပကထံၣ်ဘၣ် ကစၢ်ခရံာ်သ့ၣ်ညါအ့းဖ့းစူးအတၢ်အိၣ်ဖှိၣ်အတၢ်ဖံးတၢ်မၤဒီးပတြၢၤဝဲလီၤ. ဘၣ်ဆၣ်ဖဲအဆၢဖိ 4 န့ၣ်စံးဝဲ, ယပာ်တၢ်ကမၣ်လၢနလိၤလီၤ. အဂ့ၢ်ဒ်အံၤ, နလဲၤသဒၣ်နတၢ်အဲၣ်လၢအခီၣ်ထံးတမံၤလီၤ. ဖဲအံၤန့ၣ် ပကထံၣ်ဘၣ်လၢအ့းဖ့းစူးတၢ်အိၣ်ဖှိၣ် လီၤတဲာ်ကွံာ်လၢ အလဲၤသဒၣ်အတၢ်အဲၣ်လၢအခီၣ်ထံးတမံၤအဃိလီၤ. နလဲၤသဒၣ်နတၢ်အဲၣ်လၢအခီၣ်ထံးတမံၤစံးတၢ်န့ၣ် မ့ၢ်ခရံာ်ဖိကဒဲကဒဲအတၢ်အဲၣ်လိာ်ကွံလိာ်သးဆံးလီၤစှၤလီၤဝဲ. ဘၣ်မနုၤအဃိလၢ အဝဲသ့ၣ်အတၢ်အဲၣ်တၢ်ကွံလိာ်သးစှၤလီၤဝဲလဲၣ်န့ၣ် ပထံၣ်ဘၣ်လၢ အဝဲသ့ၣ်န့ၣ် ဘၣ်အိၣ်မူဘၣ်ထွဲဒီးပှၤအါကလုာ်အါမျိုး, ဒီးလုၢ်လၢ်သကဲးပဝးတၢ်ဆဲးတၢ်လၤသ့ၣ်တဖၣ်တဒ်သိးဘၣ်, ဒီးတၢ်စူၢ်ကမၣ်နာ်ကမၣ်သ့ၣ်တဖၣ်နုာ်လီၤမၤတံာ်တာ်အဝဲသ့ၣ်အဃိန့ၣ်, အဝဲသ့ၣ်တဂၤဒီးတဂၤထံၣ်လိာ်အတၢ်ဂံၢ်စၢ်ဘါစၢ်, ပာ်ဒ့ၣ်ပာ်ကမၣ်လိာ်အသး, တၢ်အဲၣ်တၢ်ကွံတၢ်ဃူတၢ်ဖိးဆံးလီၤစှၤလီၤဝဲ, စှၤလီၤစ့ၢ်ကီးလၢတၢ်အဲၣ်ခရံာ်လီၤ. အဃိကစၢ်ခရံာ်ဟ့ၣ်ပလီၢ်အဝဲသ့ၣ် ဒ်သိးကထံၣ်သ့ၣ်ညါလီၤအတၢ်ဂံၢ်စၢ်ဘါစၢ်, ဒီးပီၢ်ယၢ်လီၤက့ၤအသး, ဒီးမၤနၢၤတၢ်လၢအတၢ်အိၣ်မူပူၤအဂီၢ်လီၤ. ပမ့ၢ်ဖးလူၤကၣ်အဆၢဒိၣ် 23 အဆၢဖိ 33 တုၤလၢ 43 န့ၣ် ပကထံၣ်ဘၣ် လၢကရၤနံၤအဒီခိၣ် ကစၢ်ခရံာ်ဘၣ်တၢ်ပျၢ်ထီအီၤလၢထူၣ်စုညါအလိၤ လၢပတၢ်ဒဲးဘးအဃိလီၤ. တၢ်ပျၢ်ထီစ့ၢ်ကီးတၢ်ဘျၣ်ခံဂၤလၢထူၣ်စုညါအလိၤ လၢကစၢ်ခရံာ်အစုစ့ၣ်တဂၤ ဒီးအစုထွဲတဂၤလီၤ. ဒီးပှၤအါဂၤကတိၤဒုၣ်ဒွဲၣ်ကစၢ်ခရံာ်လီၤ. ဖဲန့ၣ်တၢ်ဘျၣ်လၢထူၣ်စုညါအလိၤတဂၤစ့ၢ်ကီး တဲဝဲကစၢ်ခရံာ်ဒ်အံၤ, နမ့မ့ၢ်ခရံာ်န့ၣ်ဒီး အုၣ်က့ၤခီၣ်က့ၤနသးဒီးပှၤတက့ၢ်. ဖဲန့ၣ်တၢ်ဘျၣ်လၢထူၣ်လိာ်အဂၤတဂၤန့ၣ် ဒုးအလိၤဒီးတဲအီၤ, နတပျံၤဘၣ်ယွၤဘၣ်ဧါ. ပဝဲပဘၣ်တၢ်စံၣ်ညီၣ်အံၤ မ့ၢ်လၢပမၤတၢ်အၢအဃိလီၤ. မ့မ့ၢ်အဝဲတဂၤအံၤ တမၤကမၣ်ဘၣ်တၢ်နီတမံၤဘၣ်. ဝံၤဒီးအဝဲတဲကစၢ်ခရံာ်ဒ်အံၤ, ကစၢ်ဧၢ, တုၤနဟဲလၢနဘီနမုၢ်အပူၤဒီး သ့ၣ်နီၣ်ထီၣ်က့ၤယၤတက့ၢ်. ဒီးယ့ၣ်ၡူးစံးဘၣ်အီၤ, ယစံးဘၣ်နၤ, တတီအံၤ, ခဲမုၢ်ဆါအံၤ နကအိၣ်ဒီးယၤလၢပၤရၤဒံစူးအပူၤလီၤ. ဖဲအံၤပထံၣ်ဘၣ်တၢ်ဘျၣ်ခံဂၤ, တဂၤန့ၣ် တုၤလၢအတၢ်အိၣ်မူလၢခံကတၢၢ်ဒၣ်လဲာ်, တသ့ၣ်နီၣ်ပီၢ်ယၢ်လီၤက့ၤအသးဘၣ်အဃိ, တၢ်လီၢ်လၢကဘၣ်က့ၤအိၣ်ဝဲန့ၣ် မ့ၢ်ဒၣ်လရာ်လီၤ. အဂၤတဂၤန့ၣ် အတၢ်အိၣ်မူလၢခံကတၢၢ်ဖိန့ၣ် ထံၣ်သ့ၣ်ညါလီၤက့ၤအသး, သ့ၣ်နီၣ်ပီၢ်ယၢ်လီၤက့ၤအသးအဃိ, အဝဲမ့ၢ်ပှၤလၢအမၤနၢၤတၢ်, ဒီးက့ၤအိၣ်ဘၣ်ဝဲလၢတၢ်လီၢ်လၢကစၢ်ခရံာ်ကတဲာ်ကတီၤပာ်န့ၢ်အီၤ လၢအမ့ၢ်ပၤရၤဒံစူးန့ၣ်လီၤ. မ့မ့ၢ်ဒ်န့ၣ်ဒီး ဒီပုၢ်ဝဲၢ်လၢတၢ်အဲၣ်အီၤခဲလၢာ်သ့ၣ်ဧၢ, မ့ၢ်နလီၤတဲာ်ကွံာ်လၢလဲၣ်လၢလဲၣ်န့ၣ် သ့ၣ်နီၣ်ထီၣ်, ဒီးပီၢ်ယၢ်လီၤက့ၤနသး, ကျဲးစၢးအိၣ်မူက့ၤန့ၢ်အဂ့ၤကတၢၢ်လၢတၢ်ဘၣ်ယွၤအသးတက့ၢ်. ဒီးပကမ့ၢ်ပှၤလၢအမၤနၢၤတၢ်ကိးဂၤဒဲး, ဒီးပကက့ၤထံၣ်လိာ်သကိးပသးလၢတၢ်လီၢ်လၢကစၢ်ခရံာ်ကတဲာ်ကတီၤပာ်န့ၢ်ပှၤ, လၢကစၢ်ခရံာ်ကိးဆၢပှၤလၢပၤရၤဒံစူးလီၤ. တၢ်ဘျုးဒိၣ်မးလီၤ.